မးသဲအဆၢဒိၣ် 4 တုၤနုၤတဘျီ သးန့ၣ်ဆှၢထီၣ်ယ့ၣ်ၡူးဆူပှၢ်မုၢ်ကနၢ, ဒ်သိးအကဘၣ်တၢ်လ့ပစီလၢမုၣ်ကီၤလံၢ်လီၤ. ဒီးဒုၣ်တၢ်အီၣ်တၢ်အီအနံၤ 40 ဒီးအနၤ 40, ဒီးလၢခံက့ၤန့ၣ်တၢ်သၣ်ဝံၤအသးလီၤ. ဒီးပှၤလ့ပစီတၢ်တဂၤန့ၣ်ဟဲဆူအအိၣ်, ဒီးစံးဝဲဒၣ်, နမ့မ့ၢ်ယွၤအဖိခွါဒီး, စံးတၢ်ဒ်သိးလၢတဖၣ်အံၤ ကကဲထီၣ်ကိၢ်တက့ၢ်. ဒီးစံးဆၢတၢ်, ဒီးစံးဝဲဒၣ်, တၢ်ကွဲးအသး, ပှၤကညီကမူဝဲထဲလၢကိၢ်န့ၣ်တမ့ၢ်ဘၣ်, မ့ၢ်လၢကယဲၢ်တၢ်ကတိၤလၢအဟဲထီၣ်လၢယွၤအထးခိၣ်လီၤ. တုၤနုၤတစု မုၣ်ကီၤလံၢ်ဆှၢထီၣ်အီၤဆူဝ့ၢ်စီဆှံအပူၤ, ဒီးပာ်အီၤလၢတၢ်လုၢ်ဟံၣ်ခိၣ်စိၣ်လီၤ. ဒီးစံးဘၣ်အီၤ, နမ့မ့ၢ်ယွၤအဖိခွါဒီး, တ့လီၤနသးတက့ၢ်. အဂ့ၢ်ဒ်အံၤ, တၢ်ကွဲးအသးလၢ အကမၤလိာ်အကလူးတဖၣ်လၢနဂ့ၤနကျိၤ, ဒီးအဝဲသ့ၣ်ကစိာ်နၤလၢအစုလိၤ, ဒ်သိးနခီၣ်အသုတဘၣ်ထံးဒီးလၢၤတဂ့ၤလီၤ. ယ့ၣ်ၡူးစံးဘၣ်အီၤ, တၢ်ကွဲးကဒီးအသး, သုတလ့ပစီယွၤနကစၢ်တဂ့ၤ. မၤကဒီးတစု, မုၣ်ကီၤလံၢ်ဆှၢအီၤဆူကစၢၢ်ထီထီကလဲာ်တဖျၢၣ်အလိၤ, ဒီးဒုးနဲၣ်အီၤလၢကယဲၢ်ဘီဧိၤမုၢ်ဧိၤလၢဟီၣ်ခိၣ်ချၢ, ဒီးအလၤကပီၤန့ၣ်, ဒီးစံးဝဲဒၣ်, နမ့ၢ်တီလီၤကဒွံကျိာ်ဒီး ဘူၣ်ထီၣ်ဘါထီၣ်ယၤဒီး, ယကဟ့ၣ်လီၤနၤလၢ ကယဲၢ်တၢ်န့ၣ်တဖၣ်ခဲလၢာ်လီၤ. တုၤနုၤတစု ယ့ၣ်ၡူးစံးဘၣ်အီၤ, မုၣ်ကီၤလံၢ်ဧၢ, ဟးထီၣ်ကွံာ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသး, ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤ, ဒီးနဘၣ်မၤထဲအဝဲဒၣ်အတၢ်ဧိၤလီၤ. တုၤနုၤတစု မုၣ်ကီၤလံၢ်ဟးထီၣ်ကွံာ်လၢအအိၣ်, ဒီးကွၢ်ကွၢ်, ကလူးတပၤဟဲမၤအခ့အပှၤအတၢ်မၤလၢအဂီၢ်လီၤ. ဒီးတုၤယ့ၣ်ၡူးနၢ်ဟူ လၢစီၤယိၤဟၣ်လီၤဘၣ်လၢဃိာ်ပူၤဒီး, ဟးထီၣ်ဝဲဆူကၤလံၤလါလီၤ. ဒီးလဲၤသဒၣ်နစၤရ့း, ဒီးလဲၤအိၣ်ဝဲဆိးဝဲလၢကပ့းရနီၣ်အပူၤ, အိၣ်ဝဲလၢပီၣ်လဲၣ်နံၤလၢကီၢ်စဘူလိၣ်, ဒီးကီၢ်နးသၤလံအဃၢၤ, ဒ်သိးဝံယၡါယၤကလုာ်န့ၣ် ကလၢထီၣ်ပှဲၤထီၣ်ဝဲလီၤ. စံးဝဲဒၣ်, ကီၢ်စဘူလိၣ်, ဒီးကီၢ်နးသၤလံ, လၢပီၣ်လဲၣ်အကျဲ, လၢထံယၤဒ့ၣ်ဝၤဘးခီန့ၣ်, ကၤလံၤလါဘၣ်ဃးဒီးပှၤကလုာ်တဖၣ်, ပှၤဂီၢ်မုၢ်လၢအဆ့ၣ်နီၤလၢတၢ်ခံးကျါန့ၣ်, ထံၣ်လံတၢ်ကပီၤဖးဒိၣ်လံ. ဒီးပှၤဆ့ၣ်နီၤလၢတၢ်သံအကီၢ်, ဒီးအကဒုပူၤတဖၣ်န့ၣ်, တၢ်ကပီၤဟဲထီၣ်န့ၢ်အီၤလံ. လၢန့ၣ်လံၤလံၤ, ယ့ၣ်ၡူးစံၣ်တဲၤတဲလီၤသီတၢ်, ဒီးစံးဝဲဒၣ်, ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် ဘူၣ်ထီၣ်လံဝဲလံ. ဒီးယ့ၣ်ၡူးဟးဝဲလၢပီၣ်လဲၣ်ကၤလံၤလါအနံၤ, ဒီးထံၣ်ပှၤဒီပုၢ်ဝဲၢ်ခံဂၤ, စီၤၡံမိၣ်ကိးဝဲလၢစီၤပ့းတရူး, ဒီးအဒီပုၢ်ဝဲၢ်စီၤအၤဒြ့း တ့ၢ်လီၤစၢ်လၢပီၣ်လဲၣ်ပူၤလီၤ. အဂ့ၢ်ဒ်အံၤ, မ့ၢ်ပှၤမၤညၣ်လီၤ. ဒီးယ့ၣ်ၡူးစံးဘၣ်အီၤ, ပိာ်ယခံတက့ၢ်, ဒီးယကပာ်သုလၢပှၤမၤညၣ်ပှၤကညီလီၤ. ဒီးအဝဲသ့ၣ်ဟးသဒၣ်စၢ်တဖၣ်န့ၣ်တကီၢ်ခါ, ဒီးပိာ်ထီၣ်အခံလီၤ. ဒီးပူၤကွံာ်ဖဲန့ၣ်, ဒီးထံၣ်ပှၤဒီပုၢ်ဝဲၢ်အဂၤခံဂၤ, စီၤစ့ဘ့းဒဲးအဖိခွါစီၤယၤကိာ်, ဒီးအဒီပုၢ်ဝဲၢ်စီၤယိၤဟၣ် ဆးက့ၤအစၢ်တဖၣ်လၢကဘီပူၤ, အိၣ်ဒီးအပၢ်စီၤစ့ဘ့းဒဲး, ဒီးကိးန့ၢ်အီၤလီၤ. ဒီးအဝဲသ့ၣ်ဟးသဒၣ်ကဘီ, ဒီးအပၢ်တကီၢ်ခါ, ဒီးပိာ်ထီၣ်အခံလီၤ. ဒီးယ့ၣ်ၡူးဟးဝ့ၤဝီၤတၢ်လၢကၤလံၤလါဒီကီၢ်ညါ, ဒီးသိၣ်က့ၤသီက့ၤတၢ်လၢဘူၣ်ဘျီၣ်တဖၣ်အပူၤ, ဒီးစံၣ်တဲၤတဲလီၤဘီဧိၤမုၢ်ဧိၤအတၢ်သးခုကစီၣ်, ဒီးမၤဘျါက့ၤကယဲၢ်တၢ်ဆူးတၢ်ဆါ, ဒီးကယဲၢ်တၢ်အက့အကွဲၢ်လၢပှၤဂီၢ်မုၢ်အကျါကိးမံၤဒဲးလီၤ. ဒီးအမံၤဟူထီၣ်သါလီၤလၢစူၤရံၤဒီကီၢ်ညါ, ဒီးပှၤဟဲစိာ်ကယဲၢ်ပှၤလၢအမၤတကဲဘၣ်ခဲလၢာ်, ပှၤဘၣ်တၢ်ဆူးတၢ်ဆါ, ဒီးတၢ်ဆိးက့မံနီၤအကလုာ်ကလုာ်, ဒီးပှၤလၢတၢ်နါအိၣ်လၢအလိၤ, ဒီးပှၤလၢအပျုၢ်, ဒီးပှၤသံတခီပၤသ့ၣ်တဖၣ်, ဒီးအဝဲဒၣ်မၤဘျါက့ၤအီၤလီၤ. ဒီးပှၤဂီၢ်မုၢ်အါဂၤပိာ်ထီၣ်အခံလၢကၤလံၤလါ, ဒီးလၢဒ့ကၤပလံၤ, ဒီးလၢယရူၤၡလ့ၣ်, ဒီးလၢယူဒၤ, ဒီးလၢယၤဒ့ၣ်ဝၤဘးခီသ့ၣ်တဖၣ်န့ၣ်လီၤ.